အီလၢအဂ့ၤ န့ၢ်လၢအဂ့ၤ ဒီပုၢ်ဒီဝဲၢ်ခဲလၢာ်, တနံၤအံၤန့ၣ် သးအိၣ်ပာ်ဖျါသုတၢ်ကစီၣ်တခါမ့ၢ်နီၤ, အဝဲဒၣ်ဖဲယဟဲက့ၤလီၤတၢ်မၤဝံၤဆၢကတီၢ်န့ၣ် ယသကိးတဂၤသံကွၢ်ဝဲဒၣ်လၢသုးက့ 6 ဒူပျၢ်ယၤကီၢ်ရ့ၣ်လၢ KNDO ဘံၣ်ဘၢတၢ်လီၢ်တတီၤန့ၣ် အဝဲဒၣ်ပယီၤထီၣ်န့ၢ်မ့ၢ်မ့ၢ်ယၤ ဒီးသံကွၢ်ယၤမ့ၢ်နီၤ, အဃိန့ၣ် အဝဲဒၣ်လၢတၢ်သံကွၢ်အဃိဒီး တၢ်စံးဆၢအိၣ်စ့ၢ်ကီးလီၤ လၢကတဲဒုးသ့ၣ်ညါဝဲဒၣ်အီၤမ့ၢ်ဂ့ၤ ဒီးပှၤလၢအဲၣ်ဒိးနၢ်ဟူဘၣ်ဝဲဒၣ် တၢ်လီၢ်တတီၤလၢအလီၤဝဲဒၣ်လၢသုးက့ 6 န့ၣ်လီၤ. တၢ်ဂ့ၢ်ခီၣ်ထံးခီၣ်ဘိန့ၣ်မ့ၢ်ဝဲဒၣ် ပယီၤသုးလၢအိၣ်လၢမီခံ လၢအိၣ်လၢဝီၤလ့ၤသ့ၣ်တဖၣ် အဝဲသ့ၣ်ပာ်ဖှိၣ်သးဒီးသုးရ့ၣ်လွံၢ်ဘ့ၣ် ဒီးပာ်ဖှိၣ်သးဒီးလဲၤထီၣ်ဝဲဒၣ်ဆူထံခိၣ်တၢ်လီၢ်လၢဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်အဲၣ်မၠးထူလၢ KNDO ဘံၣ်ဘၢတကပၤမ့ၢ်နီၤ, အဝဲသ့ၣ်လဲၤထီၣ်ဝဲဒီးန့ၢ်ဝဲဒၣ် အဝဲသုးခိၣ်အဲၣ်မၠးထူတၢ်လီၢ်လၢအိၣ်ဝဲဒၣ်လၢထံခိၣ်တကပၤန့ၣ်လီၤ. ဒီးလၢပယီၤသုးဟဲထီၣ်ဝဲဒၣ်တၢ်တဘျီညါဒီး သုးရ့ၣ်လွံၢ်ရ့ၣ်အီၤဒ်န့ၣ် ဖဲန့ၣ် ပသ့ၣ်ညါဝဲဒၣ်လၢပၣ်ဃုာ်ဝဲဒၣ်လၢ ပှၤကိးဝဲဒၣ်လၢ ဗျူဟာမှူး ဒ်ဆိကမိၣ်လၢဒုးယၤခိၣ်လီၤ. ဗျူဟာမှူး ဟဲတီခိၣ်ရိၣ်မဲလၢကစၢ်န့ၣ်လီၤ. အဝဲသ့ၣ်ဟဲထီၣ်ဝဲဒၣ်တၢ်လီၢ်တခါန့ၣ် ထီၣ်န့ၢ်ဝဲဒၣ်ဖဲ 15 သီ 4 လါ 2022 န့ၣ်, တချုးလၢထီၣ်ဝဲန့ၢ်ဘၣ်န့ၣ်နီၤ အဝဲသ့ၣ်ခးဝဲဒၣ်တနၤဒီးတနံၤမ့ၢ်နီၤ, ခးဝဲဒၣ် ဟဲခးဝဲဒီးထီၣ်ဝဲဒၣ်တန့ၢ်ဘၣ်, ထီၣ်ဝဲတန့ၢ်ဘၣ်အဃိန့ၣ် အဝဲသ့ၣ်ဃုကျဲလၢအသီတဘိဒီးလဲၤဝဲဒၣ် လဲၤဃုလဲၤကဒါကျဲလၢတၢ်ဖီခိၣ်တကပၤ, လၢတၢ်ဖီခိၣ်တကပၤအဃိန့ၣ် ဒီးထီၣ်ဝဲဒၣ်တနံၤတဂၤဒီး ထီၣ်ဝဲဒၣ် အဝဲဒၣ် 15 သီနံၤန့ၣ် အဝဲသ့ၣ်ထီၣ်က့ၤဝဲဒၣ် ထံခိၣ်တၢ်လီၢ်ဝဲဒၣ်န့ၢ်န့ၣ်လီၤ. သနာ်က့အဒိဒီး ဖဲထီၣ်တၢ်လီၢ်န့ၢ်န့ၣ် ပသ့ၣ်ညါဘၣ်ဝဲဒၣ်လၢဒုၣ်ဒါတကပၤဒီးသံအိၣ်အဂၤလၢ 10 ညါ, မ့ၢ်အိၣ်ထဲလဲၣ်ဒီး ပဒိးဒိၣ်ခီဖျိလၢတၢ်ဒုးတၢ်ယၤ တၢ်ခးလိာ်သးအါဒိၣ်ဝဲအဃိန့ၣ် လၢ KNDO တကပၤဒီး အဝဲဒၣ်သုးလီၢ်ခံအဃိန့ၣ် ဒိးဝဲတဘၣ်မ့ၢ်နီၤ. သနာ်က့လၢ KNDO တကပၤဒီး ပသ့ၣ်ညါဝဲဒၣ်လၢအသုးစ့ခိၣ်ခံ စတြံမူ အသံဝဲမ့ၢ်နီၤ. သနာ်က့အဒိဒီး အကၠိၣ်အီၤဒုး ဒၣ်က့ၤကၠီၤန့ၢ်ဝဲ ဒီးလၢမ့မ့ၢ်လၢ ပှၤဘၣ်ဒိခံအီၤဒုးအီၤဒုးန့ၣ် တဲဝဲဒၣ်လၢတၢ်ဘၣ်ယိၣ်ဘၣ်ဘှီတအိၣ်ဘၣ် လၢတၢ်ဘၣ်ဒိဘၣ်ထံးတဘျီညါအံၤန့ၣ်, ဒီးပမ့ၢ်ကတဲဒၣ်လၢသုးခိၣ်စံမူအီၤဒုးဒီး လၢထံကီၢ်ဒီးပှၤကလုာ်အဂီၢ် လၢတၢ်ဒီသဒၢက့ၤအပှၤကလုာ် ဒီး တၢ်ကဒုးန့ၢ်က့ၤထံဒုးန့ၢ်ကီၢ်အဃိန့ၣ် ဘၣ်ဟ့ၣ်လီၤတ့ၢ်အသးသမူ နာ်က့ပလီၢ်ကီၢ် နာ်က့ပမၤတဘၣ်ဘၣ် ခီဖျိလၢတၢ်အိၣ်သးဖီခိၣ်မ့ၢ်နီၤ. ဒီးပှၤအဂၤဒုးကထံၣ်ဘၣ်ဝဲဒၣ်လီၤ လၢသုးခိၣ်အဲၣ်မၠးထူဒုးဝဲဒၣ်တၢ်အိၣ်မူဒီး ဒုးနဲၣ်ဖျါဝဲဒၣ်လၢ social media လၢအသးသမူဟးထီၣ်ဝဲဒၣ်န့ၣ်လီၤ. ဒီးတၢ်ဖးထီၣ်လံာ်လၢအတၢ်သံတၢ်ပှၢ်တဘျီညါမ့ၢ်နီၤ လၢအဝဲတဘၣ်ဃးဒီး KNDO လၢၤဘၣ် ဒီးအကျဲအိၣ်ဒီးကလဲၤက့ၤဝဲ ဒီးပှၤလၢအိၣ်တီၢ်လၢလီၢ်ခံသ့ၣ်တဖၣ် ကဟံးမူဟံးဒါဒီးကစဲးမၤက့ၤတၢ်လၢအပှၤကလုာ်အဂီၢ် တုၤလၢတၢ်သဘျ့န့ၣ်တစုန့ၣ်လီၤ. ဒီးပသ့ၣ်ညါဝဲဒၣ်လၢပယီၤသုးန့ၣ် ဟဲအိၣ်ဝဲဒၣ်ဖဲန့ၣ် ဖဲ 16 သီတနံၤန့ၣ် အဝဲသ့ၣ်ဟးထီၣ်က့ၤဝဲလီၤ. ဟးထီၣ်က့ၤဝဲဒီးပသ့ၣ်ညါဘၣ်ဝဲဒၣ်လၢထံကပျၢၤတကပၤန့ၣ် အဝဲသ့ၣ်အသုးနီၣ်ဂံၢ်တအိၣ်အါမ့ၢ်နီၤ အဃိန့ၣ် အဝဲသ့ၣ်ကဘၣ်က့ၤဖၢပှဲၤက့ၤဝဲဒၣ်အသုး လၢထံကပျၢၤတကပၤန့ၣ်လီၤ. ဖဲလၢအအိၣ်လၢထံကိၢ်ဒီးကက့ၤဝဲဒၣ်ဆူဝံစၢခိၣ်လၢသိတူၢ်တကပၤန့ၣ် ဖဲက့ၤလၢတၢ်ဘၢၣ်စၢၤန့ၣ် ပှၤခးဖှိၣ်အီၤဖဲန့ၣ် ဒီဒူၣ်ဒီထၢ ယဆိကမိၣ်ဒီးတၢ်သံတၢ်ပှၢ်တကဘၣ်ဝဲဒၣ် မ့ၢ်ပှၤခးဖှိၣ်နၤတဘၢၣ်ဘၢၣ်ဒီး ယဆိကမိၣ်လၢတၢ်သံတၢ်ပှၢ်အိၣ်နာ်က့န့ၣ် ပပှၤမၤန့ၢ်ဝဲဒၣ်စရီတန့ၢ်မး နာ်က့ပနၢ်ပၢၢ်လၢခဲခဲနာ်က့န့ၣ် ဆိကမိၣ်လၢ တၢ်ခးလိာ်သးဒုးကပတုာ်လံ နာ်က့ဒီးတၢ်ခးသးဒုးကမ့ၢ်ဝဲဒၣ်ဖဲမုၢ်ဆါခီဆၢကတီၢ်န့ၣ်လီၤ. သနာ်က့အဒုးတဘၣ်နီတမံၤဘၣ် ထံကိၢ်တၢ်လီၢ်လီၤလီၤဒီး မ့ၢ်ကွၢ်ဒၣ်အံၤလၢ တၢ်လီၢ်ဒုးမ့ၢ်လီၤနာ်က့န့ၣ် တမ့ၢ်လၢတၢ်နီတမံၤနီၤ ဘၣ်မနုၤဃိလၢ တၢ်လီၢ်ဒုးလီၤပာ်စၢၤဒီဒူၣ်ညါ ဒီးဘၣ်ဃးဒီး တၢ်လီၢ်လီၤတတီၤဒီး နဒုးအိၣ်ထီၣ်တၢ်လီၢ်လၢအသီတတီၤသ့လီၤ. ကညီကီၢ်သူလ့ၤပူၤဒီး ဟီၣ်ခိၣ်အိၣ်ဒီဒူၣ်ဝဲ လၢနကပာ်လီၤဝဲဒၣ်သုးကလၢၤန့ၣ် အဝဲဒၣ်တၢ်ဂ့ၢ်အီၤဒုးန့ၣ် ယမၤန့ၢ်ဝဲဒၣ်ပှဲၤအံၤလီၤ. လၢအဝဲဒၣ်သုးခိၣ်အဲၣ်မၠးထူအသုးစခါလၢထံကိၢ်န့ၣ် လီၤက့ၤဝဲဒၣ်မ့ၢ်နီၤ လၢပယီၤဒုၣ်ဒါစုပူၤ အိၣ်တၢ်ဂ့ၢ်တခါန့ၣ်လီၤ. ဒီးအပှၤဒီးသံတဂၤဒီး အပှၤဘၣ်ဒိခံဂၤ မ့မ့ၢ်လၢဒုၣ်ဒါတကပၤဒုးဒီး အပှၤဒုးဒီးသံဝဲဒၣ်အဂၤလၢ 10 ဘျဲၣ်ညါ ဒီးတၢ်ဘၣ်မနုၤလၢတၢ်အဝဲသ့ၣ်အထီၣ်ဝဲဒၣ် အဝဲဒၣ်သုးရ့ၣ်လွံၢ်ရ့ၣ်ညါဒီး ပာ်ဖှိၣ်ထီၣ်သးဒီး ဒုးဝဲလၢကန့ၢ်အဂီၢ်ဒီးဒုးဝဲန့ၣ်လီၤ. နကဒုးဝဲန့ၣ်လီၤမး နကဒုးဒီးတဘၣ်နီတမံၤဘၣ် တၢ်လီၢ်ဒုးအိၣ်ဒီးသုးကစီၤသးလီၤ. တၢ်လီၢ်အိၣ်ဒီဒူၣ်ကၢ် ယတဲမုၢ်ကီၢ်အသိးန့ၣ် အဃိန့ၣ် ဒီးတၢ်ဘျုးဒိၣ်မးလၢသုဒိကနၣ်ဘၣ်ဝဲဒၣ်ယတၢ်ကစီၣ်ဖုၣ်ကိာ် လၢတနံၤညါအံၤန့ၣ်လီၤ. မ်ယွၤဆိၣ်ဂ့ၤသု ဒီးသုကမၤန့ၢ်အီၣ်ကဲပူၤဒုၣ်ပူၤဒါ ဒီးတၢ်လၢသုလိၣ်ဘၣ် လၢအမ့ၢ်ဝဲဒၣ်သုကန့ၢ်က့ၤသုထံသဘျ့ကီၢ်သဘျ့န့ၣ် ယနာ်လၢသုကန့ၢ်ဘၣ်သပှၢ်ကတၢၢ်လီၤ. ယွၤဆိၣ်ဂ့ၤသု တၢ်ဘျုး.